နံၤလၢအဂ့ၤကဒီးတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ်လၢ ข่าวสด ပာ်လီၤဝဲဒၣ်, ဒီးအဝဲတခါန့ၣ် ဘၣ်ဃးလၢ ကွဲးလီၤဝဲဒၣ်လၢ ท่านเปา တဲဝဲဒၣ်နီၤ, တၢ်ကစီၣ်ခံခါန့ၣ် အကၠီလိာ်သးအဃိသတးန့ၣ် ယကဟဲကတိၤခုၣ်တဘျီဃီ ဘၣ်မတၤဒ်လဲၣ် မ့ၢ်တၢ်လၢ မ့ၢ်တၢ်ဂ့ၢ်တမံၤဃီ, ပကတဲမး အဝဲဒၣ်မ့ၢ်တၢ်ဂ့ၢ်လၢအရ့ဒိၣ်ဒိၣ်မး လၢဒုးဟးဂီၤစ့ၢ်ကီး ကီၢ်ကၠီၣ်တဲၣ်အမံၤအသၣ်ဖးဒိၣ်ညါ ပမ့ၢ်ကွၢ်က့ၤန့ၣ်နီၤ. တၢ်တၢတခါန့ၣ် ကွဲးလီၤဝဲဒၣ်လၢ โจอี้ ปทุมวัน နီၤ, ဘၣ်ဆၣ်သနာ်က့ ข่าวสด ဟဲပာ်လီၤဝဲဒၣ်နီၤ, တဲဝဲဒၣ်ဒ်အံၤနီၤ, รายชื่ออยู่ในมือเกาหลีใต้ นักการเมืองไทยที่มีเอวสแกมเมอร์ในเขมร အဃိသတးန့ၣ် တၢ်တခါအံၤလီၤ, တဲဝဲဒၣ် ပှၤလၢအမၤထံရူၢ်ကီၢ်သဲးလၢအမံၤဒိၣ်သၣ်တုၤလၢကီၢ်ကၠီၣ်တဲၣ်ပူၤန့ၣ် အဘၣ်ဃးဝဲဒၣ်ဒီးပှၤ scammer လၢ ကၤပူၤဆါအကီၢ်န့ၣ်ဟီ, အမံၤန့ၣ်အိၣ်ဝဲဒၣ်လၢ ခိရံယါအကီၢ်ခိၣ်အစုပူၤလံ တဲဝဲဒၣ်ဒ်န့ၣ်နီၤ. လၢအဖီလာ်န့ၣ် ကွဲးလီၤကဒါဒီးဝဲဒၣ်ကအံၤနီၤ. นายกรัฐมนตรีเกาหลีใต้ ယကတဲလၢ ကညီကျိာ်လီၤ ခဲကီၢ် တၢ်ဂ့ၢ်ခါအံၤတစဲးဘၣ် ခဲကီၢ်ဝဲ ပှၤကဟံးပတၢ်ကမၣ်ကသ့သ့ၣ်နီၤ ပှၤတဒူၣ်ဒိၣ်စိဒိၣ်ကမီၤရၤမး, ယကတဲညီလၢကညီကျိာ်တဲဝဲဒၣ်ဒ်အံၤနီၤ. South Korea ကီၢ်ခိၣ်န့ၣ် OK နီၤ, မ့ၢ်ကီဘၣ်လၢယတၢ် stop အသးတစဲးဝံသးစူၤနီၤ, စံးဝဲဒၣ်လၢ South Korea အကီၢ်ခိၣ်န့ၣ် ဟ့ၣ်ဝဲဒၣ်ကီၢ်ကၠီၣ်တဲၣ်အပဒိၣ်ပပှၢ်သ့ၣ်တဖၣ်လၢပှၤနွံဂၤအမံၤ, ပှၤနွံဂၤန့ၣ် အဝဲအိၣ်ဒီးအလီၢ်အလၤတၢ်စိတၢ်ကမီၤလၢ government အကျါန့ၣ်လီၤ. အဲၣ်ဒိးတဲဝဲဒ်န့ၣ်, ပှၤလၢအဘၣ်ထွဲဘၣ် မ့ၢ်ပှၤလၢအဘၣ်ထွဲဘၣ်ဃးဝဲဒၣ် scammer อาชญากรรมข้ามชาติ တဲဝဲဒၣ်နီၤ, ဘၣ်ဃးဝဲဒၣ်ဒီး scammer သ့ၣ်တဖၣ် တၢ်စုဆူၣ်ခီၣ်တကး တၢ်လံၣ်တၢ်လီလၢထံတဘ့ၣ်ကီၢ်တဘ့ၣ် လၢ Cambodia အကီၢ်ပူၤန့ၣ်လီၤ. အဝဲဒၣ်န့ၣ်စံးဝဲဒၣ်ဒ်န့ၣ်. အဃိန့ၣ် ပမ့ၢ်ကွၢ်က့ၤန့ၣ် တၢ်ကစီၣ်န့ၣ် ပိာ်ထွဲထီၣ်ခံထံၣ်ထံၣ်ဃီလီၤတနံၤညါအံၤနီၤ. တနံၤညါအံၤဃီဒီး ခဲကီၢ်တၢ်ကစီၣ်တခါန့ၣ် မၤသးဒ်လဲၣ် ယကတဲပၠးဒီပုၢ်ဝဲၢ်, ဘၣ်ဆၣ်သနာ်က့ တၢ်လၢအလီၤဆီကဒီးန့ၣ် ပှၤအမံၤလၢ รังสิมันต์ โรม တဂၤန့ၣ်နီၤ, โรม สส. โรม တဂၤန့ၣ် အဝဲကၠီၣ်ထီထီၣ်ဝဲဒၣ်အတၢ်ဂဲၤပျုၢ်ဂဲၤဆှး အတၢ်ဆီၣ်သနံးဝဲဒၣ် ပဒိၣ်တဖုအံၤ လၢအပူၤကွံာ်န့ၣ် အဝဲမၤဝဲဘၣ်ဃးလၢရၤမတံ, ခဲခဲအံၤ အဝဲဂဲၤတၢ်ဂ့ၢ်ဘၣ်ဃးလၢ Cambodia သ့ၣ်ညါဝဲကစီဒီ ဘၣ်ဆၣ်သနာ်က့ တတဲဝဲဒၣ်ခဲလၢာ်ဘၣ်, ကဆီၣ်သနံးဝဲကယီကယီ, ဆိကမိၣ်သးတကမၤယါန့ၣ် အခီၣ်ထံးန့ၣ် တမ့ၢ်လၢကသ့ၣ်ညါက့ၤဝဲဘၣ်. နီၤ တဲဝဲဒၣ် โรม န့ၣ် ကၠီၣ်ထီထီၣ်ဝဲပတီၢ်ဒီး ဒုးပလီၢ်ဝဲဒၣ်ကီၢ်ခိၣ်အနုထံန့ၣ် တဲဝဲဒၣ် မ်နကဖျိးကွံာ်ဝဲဒၣ် ပှၤလၢအမံၤလၢ ธรรมนัส တဂၤန့ၣ်, ပှၤမံၤ ธรรมนัส မ့ၢ်မတၤဂၤလီၤ. မ့ၢ်ဝဲဒၣ်ကီၢ်ခိၣ်အသဃဲးစ့ၢ်ကီးန့ၣ်လီၤ. အနုထံပာ်ထီၣ် တဲဝဲဒၣ်ဖျိးကွံာ်အီၤလၢအလီၢ်အလၤန့ၣ်တက့ၢ်. ဒီးဖျိးကွံာ်စ့ၢ်ကီးလၢအမ့ၢ်ဝဲပဒိၣ်ဖးဒိၣ်ဘၣ်ဃးလၢတၢ်သူၣ်တၢ်ဖျးန့ၣ်တက့ၢ် တဲဝဲဒၣ်. ဘၣ်မတၤဒ်လဲၣ် အတၢ်ကမၣ်န့ၣ် ကိးဝဲဒၣ်ဘၣ်ဃးလၢ Ben Smith အတၢ်ဂ့ၢ်တၢ်ကျိၤတခါန့ၣ် အဃိန့ၣ် တကးဒံးဘၣ် တဲဝဲနဘၣ်သမံသမိးဝဲဒၣ်အကျိာ် ကျိာ်အစ့ကျိာ်လၢအတၢ်ဒိးန့ၢ်သ့ၣ်တဖၣ်န့ၣ် မ့ၢ်အဟဲကျဲဖဲလဲၣ်, အနုာ်လီၤဖဲလဲၣ်, အဟးထီၣ်ဖဲလဲၣ်, ဒီးအဟဲကျဲဖဲလဲၣ်, တၢ်ဘၣ်ထွဲဘၣ်ဃး ဒီး ธรรมนัส ဒီး Ben Smith ပှၤအမံၤတဂၤန့ၣ်နီၤ, ဒီးကိးဝဲဒၣ်လၢ ယံာ်မလံ ဘၣ်ဃးလၢအ network လၢအအိၣ်လၢ Cambodia ဘၣ်သ့ၣ်သ့ၣ် တဲဝဲဒၣ် အိၣ်တအိၣ်ပတသ့ၣ်ညါဘၣ်နီၤ, ဘၣ်သ့ၣ်သ့ၣ်ဒ်တၢ်တၢ်လီၤနီၤ. အဃိသတးန့ၣ် တၢ်ကစီၣ်တခါအံၤကွဲးလီၤဝဲဒၣ်လၢ ท่านเปา ท่านเปา ကွဲးဝဲဒၣ်, ဒီးအဃိသတးန့ၣ် အဖီလာ်န့ၣ် ကွဲးဝဲဒၣ်လၢ နဆိကမိၣ်လၢကီၢ်ခိၣ်တဂၤအံၤ မ့ၢ်အကတဲာ်တဲာ်ဖျုးဖျုးစ့ၢ်ကီးဧါ, အဝဲဒၣ်ကွဲးဝဲဒၣ်ဒ်န့ၣ်စ့ၢ်ကီး, ဒီး နဃုသ့ၣ်ညါအတၢ် โรม စံးဝဲဒၣ်နီၤ, နဃုသ့ၣ်ညါအတၢ်ကမူးတၢ်ကမၣ် မ့ၢ်ထံၣ်အကျိာ်ကျိာ်စ့ကျိာ်န့ၣ် မ့မ့ၢ်တၢ်မၤကမၣ်ဘၣ်ဃးလၢ အဟဲလၢတၢ်လံၣ်တၢ်လီတကပၤန့ၣ် သ့ကွံာ်အတၢ်ထူးတၢ်တီၤတဘျီဃီ, မ့ၢ်ကျိၣ်မ့ၢ်စ့အတၢ်ထူးတၢ်တီၤ နကဘၣ်သ့ဃာ်ပာ်စၢၤ, သ့ဃာ်ပာ်စၢၤဒီး ဃုအါထီၣ်တၢ်အုၣ်သးန့ၣ်တက့ၢ်နီၤ. အဝဲဒၣ်န့ၣ် ရိမ့ၤ ဂဲၤဆၢထၢၣ်ဝဲဒူဒူလီၤ ပှၤတဂၤ သဲဝဲမးမးလီၤ. အဃိသတးန့ၣ် အဝဲဒၣ်ရိမ့ၤန့ၣ် ပကတဲယလဲၣ် ဟ့ၣ်ကူၣ်ဝဲဒၣ်ကီၢ်ခိၣ်အနုထံ လၢဝဲနကသူ မ်နကသူအီၣ်ဝဲဒၣ် စံၣ်ညီၣ်ကွီၢ်ဒီးပီရီသ့ၣ်တဖၣ် ဘၣ်ဃးလၢ တၢ်ဃုသ့ၣ်ညါအတၢ်စံၣ်ညီၣ် ဘျီၣ်ဒိၣ်ဘၣ်ဃးလၢ ICC နီၤ တဲဝဲဒၣ် ဟံးအီၤတၢ်ကမၣ်နီၤ လၢာ်ဃုာ်ဒီး ကၣ်ပူၤဆါအကီၢ်ခိၣ်စ့ၢ်ကီးန့ၣ်တက့ၢ်. အဝဲဒၣ်အံၤ ရိမ့ၤအတၢ်ကတိၤပာ်ဖျါထီၣ်ဝဲဒၣ် ပဝဲဒၣ်ပကတိၤဘူၣ်ပှဲၤန့ၣ်လီၤ ကတိၤပိာ်ဝဲဒၣ်တၢ်ကစီၣ်အခံနီၤ. အဃိသတးန့ၣ် တၢ်ခံးဒိၣ်မး, ပှၤတဲညၣ်ဒိၣ်အီၣ်ဆၣ်လၢထံဒု ဘၣ်ဘၣ်ကမ့ၢ်သ့, ပှၤထံဖိကီၢ်ဖိကတရၣ်ဖဲအံၤန့ၣ် နမၤတဘၣ်ဘၣ်နီၤ, မ့ၢ်တၢ်ဆိၣ်အတၢ်ထုအသီၣ်ထီၣ်ကယၢ်လၢတၢ် comment အပူၤနီၤ, ဒီး comment ယကဖးဂုာ်ဒီပုၢ်ဝဲၢ်လၢ comment တစဲးဖိနီၤ. Comment အဝဲတဂၤန့ၣ် တဲဝဲဒၣ် စံၣ်ညီၣ်သံကွံာ်အီၤတခီ, အဝဲတဂၤန့ၣ် တဲဝဲဒၣ် တဲဖျါထီၣ်အမံၤသု တဲဝဲ မ့ၢ်သ့ၣ်ညါဘၣ်မနုၤလီၤ တဲတဘူၣ်နီၤ, ဒီးလၢအဝဲတဂၤဃီတဲဝဲဒၣ် ပာ်ဖျါထီၣ်ဒ်သိးလၢကမျၢၢ်လၢကီၢ်ကၠီၣ်တဲၣ်သ့ၣ်တဖၣ်ကသ့ၣ်ညါဝဲ ဒီးအမဲာ်ကကပီၤထီၣ်ဒၣ်ဝဲ တဲဝဲဒၣ်နီၤ. ဒီးတဲကဒီးဝဲဒၣ်လၢအဝဲတဂၤန့ၣ် စံးကဒီးဝဲဒၣ် တဲဝဲဒၣ် Korea ဧၢ ပာ်ဖျါထီၣ်တခီ ပှၤနွံဂၤန့ၣ် မ့ၢ်မတၤတဂၤက့လဲၣ်, ပဝဲဒၣ်ပအဲၣ်ဒိးသ့ၣ်ညါစ့ၢ်ကီးန့ၣ်လီၤနီၤ တဲဝဲဒၣ်. ခါဆူအမဲာ်ညါန့ၣ် ဒ်သိးလၢပကသ့ၣ်ညါပှၤအၢပှၤသီသ့ၣ်တဖၣ် ပသုတဃုထၢအီၤလၢအကကဲခိၣ်ကဲနၢ်လၢၤတဂ့ၤ, ကွဲးဝဲဒၣ်က့ၤ အဃိသတးန့ၣ် တၢ်လၢအလဲၤထီၣ်လဲၤထီလၢပထံၣ်ခါအံၤန့ၣ် တဲဝဲဒၣ် ပသုးမုၢ်ဒိၣ်န့ၣ် အဝဲပတီၢ်ထီထီၣ်ဝဲဘၣ်တၢ်ပာ်ပနီၣ်ဝဲဒၣ် အဝဲဒၣ်လၢ နီၣ်ဂံၢ် 25 လၢဟီၣ်ခိၣ်ဒီဘ့ၣ်ညါ, အခီပညီကီၢ်ကၠီၣ်တဲၣ်အသုးမုၢ်ဒိၣ်န့ၣ် အဝဲဒိးန့ၢ်ဘၣ်အပတီၢ်ထီထီၣ်ဝဲဒၣ်န့ၣ်လီၤ. ဒီးအဝဲတဂၤစံးကဒီးဝဲဒၣ် ยุพิน วงศ์จินดา တဂၤန့ၣ်နီၤ တဲဝဲဒၣ် เปิดมาเลยเนาะ จะได้รู้สันดานคนเลว คราวหน้าจะไม่มีการเลือกคนเลวเข้าสภา အဝဲဒၣ်န့ၣ် comment မ့ၢ်နီၤ, comment စံးဝဲဒၣ်ဒ်န့ၣ် ပာ်ဖျါထီၣ်တခီ တဲဝဲဒၣ် ပှၤလၢအအၢသီဒ်အံၤန့ၣ် ခါဆူညါ ပှၤထံဖိကီၢ်ဖိသ့ၣ်တဖၣ် ပတဃုထၢအီၤလၢၤဘၣ်. အဝဲဒၣ်န့ၣ် ပှၤ အဝဲသ့ၣ်ညါဝဲဒၣ်လၢပှၤစံးကတိၤ တၢ်ကစီၣ်န့ၣ်ဟဲဝဲဒၣ် တၢ်ကစီၣ်မ့ၢ်တအိၣ်ဘၣ်န့ၣ် ပှၤတသ့ၣ်ညါဝဲဘၣ်. ဒီးတၢ်ကစီၣ် အဂၤတတီၤစံးဝဲဒၣ်ဒ်အံၤ ကွဲးဝဲဒၣ်ဖုၣ်ဖုၣ် တဲဝဲဒၣ် သးနါပၢၢ်တပှၢ်ကတၢၢ်လၢ တၢ်ကစီၣ်သန့လၢကီၢ်ကၠီၣ်တဲၣ်ပူၤန့ၣ် သ့ၣ်ညါဝဲဒၣ်ကဒၣ်ယဲၢ် မ့ၢ်ကၠီၤသူအကၠီၤဝါ ဘၣ်ဆၣ်သနာ်က့ အီၣ်ဖျါထီၣ်ဝဲဒၣ်အမံၤတဘူၣ်ဘၣ်န့ၣ်လီၤ. တၢ်တခါန့ၣ်ဒုးတကျၢၤက့ဘၣ်. Okay ယၤနီၤ အဝဲဒၣ်အံၤမ့ၢ်တၢ်ကစီၣ်လၢ အ drama အသးလၢကီၢ်ကၠီၣ်တဲၣ်ပူၤ ဟးထီၣ်ဝဲဒၣ် လၢမဟါတုၤလၢတနံၤညါ တကတၢၢ်ကတၢၢ်တသ့လၢၤဘၣ်. ဘၣ်ဃးလၢ ယိၤအပှၤခိၣ်ပှၤနၢ်လၢအလဲၤဘၣ်ထွဲဝဲဒၣ်ဒီး scammer လၢ Cambodia အကီၢ်ပူၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.